ကဲဂီၤနံၤဟါလၢကိးဂၤဒဲးနီၤ ဒီပုၢ်ဝဲၢ်နီၤ, ခဲပဟဲတုၤလၢ အဝဲ ပတဲလၢပခွါအိၣ်နီၤ, သ့ၣ်ညါဒီနီၤ အဝဲ စုခီၣ်တဂ့ၤဘၣ်မ့ၢ်နီၤ, ပှၤလၢ ဒီပုၢ်ဝဲၢ်လၢကီၢ်ချၢကီၢ်ပူၤ မ့ၢ်သးမၤစၢၤ ဒီးဆီၣ်ထွဲလံမ့ၢ်နီၤ န့ၣ်မ့ၢ်နီၤ, မ့ၢ်နီၤ ပၠးသုဖီၣ်ကလုၢ်ဒိၣ်မူဂၤန့ၣ် ပျၢ်တစ့အီၤမ့ၢ်နီၤ, ပၠးသုလၢဖျါစ့တခါမ့ၢ်နီၤ, ဒီးအဝဲအိၣ်ဖဲတၢ်လီၢ်ဖဲလၢ ခီတီၢ်ဘၣ်မ့ၢ်နီၤ, ခီတီၢ်လၢဘၣ်ကီဘၣ်ခဲဒဲကဝီၤဟံၣ်လၢဒ်အံၤ ပကတဲကိးဒိၣ်ခါသဲးမ့ၢ်နီၤ, တၢ်လီၢ်မ့ၢ်နီၤ, ဝဲအမိၢ်နီၢ်ကစၢ်ဝဲနီၤ, အမိၢ် ဝဲလၢအမိၢ် ဒီးအပၢ်နီၢ်ကစၢ်ဝဲ ထီၣ်သ့ၣ်လီၤတဲာ်နီၤ, ထီၣ်သ့ၣ်လီၤတဲာ် ကဃံကၢ်တဘ့ၣ်နီၤ, ဃံကၢ်အဃိန့ၣ် အကၢ်အိၣ်ကွၢ်ကွၢ်က့ၤအဖိတဂၤမ့ၢ်နီၤ, အဃိန့ၣ် ပှၤဒီပုၢ်ဝဲၢ်လၢကီၢ်ချၢမ့ၢ်သးအိၣ်ဆီၣ်ထွဲမၤစၢၤလၢစဲးကျိးပှၤသ့မ့ၢ်နီၤ, ကဲတၢ်ဘျုးနီၤ.